ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီး ပူၤဒုၣ်ပူၤဒါန့ၣ် မ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယပသးဟဲဖးဒီး ပမ့ၢ်ပပှၤအတၢ်သိၣ်တၢ်သီ လၢဖိလံၤသ့ၣ်တဖၣ်အဂီၢ်န့ၣ်လီၤ. လၢအပူၤကွံာ်န့ၣ် ယဟဲဖးဘၣ်ဒီးတဘျုးဘျီလံ ဘၣ်ဆၣ်ဒီးက့န့ၣ် ခဲက့န့ၣ် အိၣ်ဒံးဝဲဒၣ် တဘျုးထံဒံးညါအဃိသတးဒီး ယအဲၣ်ဒိးဟဲဖးလၢာ်ဒီးဖးကတၢၢ်ကွံာ်ဝဲဒၣ်န့ၣ်လီၤ. ဒီး ပမ့ၢ်ပပှၤအတၢ်သိၣ်တၢ်သီအဝဲအံၤန့ၣ် ဘၣ်တၢ်ကွဲးတ့ၢ်အီၤလၢ စီၤအီၤလါန့ၣ်လီၤ. ပှၤဂၤကဖးဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီး တၢ်သိၣ်တၢ်သီတထံၣ်ဒီးတထံၣ်န့ၣ် အဝဲအိၣ်ဒီးအခီပညီခဲလၢာ်ခဲဆ့န့ၣ်လီၤ. ဒီးပမ့ၢ်ဒိကနၣ်ဒီးစိာ်ခီအီၤဒီး ဟ့ၣ်သါက့ၤဖိလံၤလၢခံတဖၣ် ဒ်သိးအဝဲသ့ၣ်ကလူၤထွဲပိာ်ထွဲ ဒ်သိးတၢ်သ့ၣ်တဖၣ်အံၤသုတလီၤမၢ်တဂ့ၤအဂီၢ်န့ၣ် မ့ၢ်စ့ၢ်ကီးတၢ်လၢအဂ့ၤတခါစ့ၢ်ကီးန့ၣ်လီၤ. ဒီးယတတဲအါအါလၢၤဘၣ်, ယကလဲၤဆူပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်န့ၣ်လီၤ. တၢ်သိၣ်တၢ်သီလၢအဝဲကွဲးလီၤဝဲတဖျၢၣ်န့ၣ် အဝဲစံးဝဲဒၣ်လၢတၢ်ရ့လိာ်, တၢ်ရ့လိာ်အခီပညီန့ၣ် ပမ့ၢ်ပပှၤစံးဝဲဒၣ်ဒ်လဲၣ်. တၢ်ရ့လိာ်အခီပညီန့ၣ် ပမ့ၢ်ပပှၤန့ၣ် အဝဲစံးဝဲဒၣ်ဒ်အံၤ, ဖိသ့ၣ်လံၤသ့ၣ်ဧၢ, ပှၤသကွဲ ပှၤကၢၣ်လ့ၤ, ပှၤသကွဲ ပှၤကၢၣ်လ့ၤ, ပှၤကဒူး, ပှၤကဒ့ၣ်, ပှၤကွၢ်မဲာ်ခိၣ်, ပှၤကွၢ်မဲာ်လး, ပှၤပာ်အသးသအုးသအုး, ပှၤအလုၢ်အမွဲ, ပှၤအလူအထူး, ပှၤလူၤဘှ့ၣ်, ပှၤစပဲ, ပှၤစပီ, ပှၤလၢ, ပှၤလၢ, ပှၤ, sorry, ပှၤ, တၢ်လၢပှၤအဒ်န့ၣ်တဖၣ်နုၤန့ၣ် ပသုတရ့အီၤတဂ့ၤ. ပမ့ၢ်ရ့လိာ်ပသးဒီး ပှၤအဘှ့ၣ်ဒီးပှၤအဘျၣ်, ပမ့ၢ်ရ့လိာ်ပသးဒီးပှၤအဘှ့ၣ်ပှၤအဘျၣ်, ဒီးပမ့ၢ်လူၤပိာ်ထွဲအခံန့ၣ်, ပရ့လိာ်ပသးဒီး ပှၤကွဲပှၤအဘျၣ်, ပှၤသ့ၣ်တဖၣ်န့ၣ် ပရ့လိာ်ပသးန့ၣ် အဝဲပကလူၤပိာ်ထွဲအခံလီၤ. ဒီးပမ့ၢ်ရ့လိာ်ပသးဒီးပှၤအလိၤန့ၣ် ပကလူၤပိာ်ထွဲအခံစ့ၢ်ကီးလီၤ. အါနံၤအါနံၤန့ၣ် ပမ့ၢ်ရ့လိာ်ပသးဒီးပှၤလၢအသးဒိၣ်, ပှၤလၢအသူၣ်ဒိၣ်သးဒိၣ်, သူၣ်ဒိၣ်သးဖျိးန့ၣ် ပဝဲစ့ၢ်ကီးန့ၣ် ပသူၣ်ဒိၣ်ပသးကဖျိး ပိာ်ထွဲအခံခဲလၢာ်န့ၣ်လီၤ. လၢတၢ်န့ၣ်အဃိသတးန့ၣ် အဝဲပမ့ၢ်ပှၤစံးဝဲဒၣ်လၢဖိသ့ၣ်လံၤသ့ၣ်ဧၢ, တၢ်ရ့လိာ်ဘၣ်ထွဲန့ၣ် ပကဘၣ်ရ့ပညီသ့သ့ဘၣ်ဘၣ်နီၤ. ပမ့ၢ်တဲအထီၣ်န့ၣ် ပဘၣ်ရ့သ့သ့ဘၣ်ဘၣ်, ပကဘၣ်ရ့လၢပှၤလၢအဂ့ၤအဝါနီၤ, ပှၤလၢ လၢပကြၢးရ့အီၤ, မ်ပသုတကြၢးရ့ပှၤလၢ မ့ၢ်အကဒူးကဒ့ၣ်တၢ် ကွၢ်မဲာ်ခိၣ်ကွၢ်မဲာ်လၤ, တဲအီၤပှၤဂ့ၤ, ဒီး ပှၤလၢအပာ်ဒ့ၣ်ပာ်ကမၣ်လီၤ, ဒီးပှၤလၢအဟုၣ်တၢ်ဘျၣ်တၢ်, ပှၤလၢအအိၣ်ဒီးတၢ်သူၣ်ဒိၣ်သးဖျိးတၢ်သ့ၣ်တဖၣ်န့ၣ် မ်ပသုတရ့အီၤတဂ့ၤနီၤ. အဝဲမ့ၢ်အီၤပမ့ၢ်ပပှၤတၢ်သိၣ်တၢ်သီတဖျၢၣ်ကဒီး ပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်ကဒီးန့ၣ် အခိၣ်တီန့ၣ် အဝဲကွဲးဒၣ်ဒ်လဲၣ်. အခိၣ်တီန့ၣ် အဝဲကွဲးဒၣ်တၢ်ကမၣ်, တၢ်ကမၣ်န့ၣ် အဝဲကွဲးအါထီၣ်ဝဲဒၣ်အခီပညီဒ်လဲၣ်. တၢ်ကမၣ်န့ၣ် အဝဲစံးအါထီၣ်ဝဲဒၣ်ဒ်လီၤ. ဖိသ့ၣ်လံၤသ့ၣ်ဧၢ, တၢ်ကမၣ်လၢဟံၣ် ပသုတစိာ်ဆူပှၢ်လၢ်ကျါတဂ့ၤ. တၢ်ကမၣ်လၢပှၢ်လၢ်ကျါ ပသုတစိာ်ဆူဟံၣ်တဂ့ၤ. တၢ်ကမၣ်လၢဟံၣ်ပူၤန့ၣ် ဖၢဘံၣ်ဖၢဘၢအီၤလၢဖးဆါ, တၢ်ကမၣ်လၢပှၢ်လၢ်ကျါန့ၣ် ဖၢဘၢလၢသ့ၣ်လၣ်အူဘီတက့ၢ်နီၤ. အဃိသတးန့ၣ် အဝဲဘၣ်ဃးဝဲဒၣ် တၢ်သိၣ်တၢ်သီတဖျၢၣ်အံၤန့ၣ် ပှၤအါဂၤကနၢ်ပၢၢ်ဒီးတနီၤတနၢ်ပၢၢ်ဘၣ်နီၤ. အဝဲန့ၣ်ပမ့ၢ်ပပှၤအတၢ်သိၣ်တၢ်သီ တဲဖိသ့ၣ်လံၤသ့ၣ်ဧၢနီၤ, တၢ်ကမၣ်နီၤ, တၢ်ကမၣ်လၢအအိၣ်လၢဟံၣ်ပူၤဃီပူၤန့ၣ် မ်ပသုတစိာ်ခီၣ်ဆူပှၢ်လၢ်ကျါနီၤ, ပသုစိာ်ခီၣ်ဆူပှၤဂုၤပှၤဂၤလၢ တၢ်ခိၣ်တၢ်ချၢတဂ့ၤ. အဃိသတးန့ၣ် ပအိၣ်ဒၣ်ဝဲလၢပဟံၣ်ပူၤ, ဒီးမ့မ့ၢ်တၢ်ကမၣ်လၢအအိၣ်ဝဲဒၣ်လၢပှၢ်လၢ်ကျါန့ၣ် မ်ပသုတဟဲက့ၤစိာ်ခီၣ်ဆူဟံၣ်ပူၤဃီပူၤန့ၣ်တက့ၢ်နီၤ. အဝဲန့ၣ်မ့ၢ်ပမ့ၢ်ပပှၤအတၢ်မၤလိာ် အတၢ်သိၣ်တၢ်သီအသီတဖျၢၣ်ကဒီးစ့ၢ်ကီးန့ၣ်လီၤ. ဒီးပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်ကဒီးန့ၣ် အခိၣ်တီန့ၣ် အဝဲကွဲးဝဲဒၣ်ဒ်လဲၣ်. အဝဲခိၣ်တီန့ၣ်ကွဲးဝဲဒၣ် တၤသၣ်ဒိၣ်, တၤသၣ်ဒိၣ်န့ၣ် အဝဲမၤလိာ်ပိာ်ထွဲဒၣ်အဖိအလံၤဒီးစံးဝဲဒၣ်ဒ်လဲၣ်. တၢ်လၢတၤသၣ်ဒိၣ်အခီပညီန့ၣ် အဝဲစံးဝဲဒၣ် ဖိသ့ၣ်လံၤသ့ၣ်ဧၢ, ပှၤတဂၤန့ၣ် သုတသးဒိၣ်သးဟ့အီၤတဂ့ၤနီၤ. ပမ့ၢ်သးဟ့သးဒိၣ်သးဆါအီၤန့ၣ် ဒ်သိးဒီးပသးဟ့သးဒိၣ်ထီၣ်ပနီၢ်ကစၢ်န့ၣ်လီၤ. အမ့ၢ်ယၤ တဟဲဒုးနီၤ ကမ့ၢ်စ့ၢ်ကီးနီၤနီၤ. အဃိသတးန့ၣ် အဝဲဒၣ် ပမ့ၢ်ပပှၤန့ၣ် အဝဲကွဲးဒၣ်တုၤတုၤလီၤနီၤ. အဝဲတဲဒၣ် တၤသၣ်ဒိၣ်ဖိသ့ၣ်လံၤသ့ၣ်ဧၢနီၤ, တၢ်ပှၤတဂၤန့ၣ် ပသုတသူၣ်ဒိၣ်သးဟ့သူၣ်ဆးသးဆးတဂ့ၤ. ပမ့ၢ်သးဟ့ဒီးသးဒိၣ်အီၤန့ၣ် မ့ၢ်ဒၣ်ဒ်သိးသိးဒီးပသးဟ့လီၤ ဒီးပသးဒိၣ်ထီၣ်ပနီၢ်ကစၢ်န့ၣ်လီၤ. အဃိသတးန့ၣ် အဝဲဒၣ်ပမ့ၢ်စ့ၢ်ကီးဝဲဒၣ်ပမ့ၢ်ပပှၤ အတၢ်သိၣ်တၢ်သီအသီတဖျၢၣ်ကဒီးန့ၣ်လီၤ. ကဲ ပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်ကဒီးန့ၣ် အခိၣ်တီန့ၣ် အဝဲကွဲးဝဲဒၣ်လဲၣ်. ပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်အခိၣ်တီန့ၣ် အဝဲကွဲးဝဲဒၣ် တၢ်ထူပှဲၤ တၢ်ထူပှဲၤစံၣ်သိးဒဲမဲာ်နီၤ. အခီပညီန့ၣ် အဝဲကွဲးထီၣ်ဝဲဒၣ်ဒ်လဲၣ်, ဖိသ့ၣ်လံၤသ့ၣ်ဧၢ, ပှၤလၢအထူးပဲာ်ပမဲာ်န့ၣ် ပသုတထူးပဲာ်ဆၢအီၤတဂ့ၤ. မ့ၢ်ဒၣ်အထူးပဲာ်ဒၣ် ပူၤတ့ၢ်ဟိလီၤ. ဒီးမ့မ့ၢ်ပှၤလၢအစံၣ်သိးပှၤန့ၣ် ပသုတစံၣ်သိးဆၢအီၤတဂ့ၤ. တမ့ၢ်အစံၣ်သိးပှၤဘၣ်, မ့ၢ်အစံၣ်သိးဒၣ်တၢ်ပျီပူၤလီၤ. ပှၤဂၤမ့ၢ်ဒဲပမဲာ် တမ့ၢ်အဒဲပမဲာ်ဘၣ်, မ့ၢ်ဒၣ်အဒဲဃီခိၣ်န့ၣ်လီၤ. အဃိသတးန့ၣ် အဝဲမ့ၢ်ဝဲဒၣ်ပမ့ၢ်ပပှၤအတၢ်မၤလိာ် ဘၣ်ဃးဒီးတၢ်စံၣ်သိးမ့ၢ်ဂ့ၤ, တၢ်ဒဲပမဲာ်မ့ၢ်ဂ့ၤ, တၢ်ထူးပဲာ်မ့ၢ်ဂ့ၤန့ၣ် အဃိသတးန့ၣ် အဝဲမ့ၢ်ဒၣ်ပမ့ၢ်ပပှၤအတၢ်မၤလိာ် သုတမၤဆၢပှၤဂ့ၤ ပှၤသ့ၣ်တဖၣ်ဒ်အံၤတဂ့ၤ, မ့ၢ်ဒၣ်အဝဲအဒဲ အမ့ၢ်ထူးပှဲၤပမဲာ်န့ၣ် မ့ၢ်ဒၣ်အထူးပှဲၤဒၣ်တၢ်ပျီ တၢ်ပူၤဃီလီၤ. ပှၤလၢအစံၣ်သိးတၢ်န့ၣ် မ့ၢ်အစံၣ်သိးဒၣ်လၢ တၢ်ပျီပူၤလီၤ. ဒီးပှၤလၢအဒဲပမဲာ်န့ၣ် မ့ၢ်ဒၣ်အဒဲဒၣ် ဃီခိၣ်န့ၣ်လီၤ. အဝဲမ့ၢ်စ့ၢ်ကီးဝဲဒၣ် ပမ့ၢ်ပပှၤအတၢ်သိၣ်တၢ်သီလၢဘၣ်ဃးဒီးအဖိအလံၤအဂီၢ်တဖျၢၣ်စ့ၢ်ကီးန့ၣ်လီၤ. ဒီးပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်ဒီးန့ၣ် အဝဲစံးဝဲဒၣ်လဲၣ်နီၤ, အသီတဖျၢၣ်အခိၣ်တီန့ၣ်ကွဲးဒၣ်အဲၣ်ပဒါနီၤ, အဝဲခိၣ်တီန့ၣ်စံးအဲၣ်ပဒါ, ဒီးအဝဲကွဲးအါထီၣ်စံးဝဲဒၣ်ဒ်နီၤ, ပဒါန့ၣ် ပဒါမ့ၢ်မၤပှၤ ပသုတမၤစၢၤအီၤဒီး ပကဘၣ်အဲၣ်က့ၤအီၤလၢပသးန့ၣ်လီၤ. မ့ၢ်ပမၤကမၣ်ဘၣ်ပကစၢ်လၢသီဒီး ပဒိးန့ၢ်ဘၣ်တၢ်ဒ်အံၤလီၤ. ဒီးပမ့ၢ်ပပှၤအတၢ်သိၣ်တၢ်သီအသီတကဖျၢၣ်ဒီးန့ၣ် အဝဲအခိၣ်တီန့ၣ်ကွဲးဝဲဒၣ်ဒ်လဲၣ်, အခိၣ်တီန့ၣ် အဝဲကွဲးဝဲဒၣ် တၢ်ဝံသးစူၤနီၤ, တၢ်ဝံသးစူၤန့ၣ် ပမ့ၢ်ပပှၤန့ၣ် အဝဲကွဲးအါထီၣ်ဝဲဒၣ်ခီပညီဒီး ပာ်ဖျါထီၣ်ဝဲဒၣ်ခီပညီဒ်လီၤ. အစံးဝဲဒၣ်လၢ ပှၤမ့ၢ်ကွဲကဒံကွဲကဒါ မၤကဘျံးမၤကဘျၣ် သူၣ်ဒိၣ်သးဟ့ မဲာ်လိာ်တနါလိာ် ဝ့ၤလိာ်တီၤလိာ်အသးန့ၣ် ပဝဲဒၣ်အံၤ ပသုတမဲာ်ဆၢ တနးဆၢ တီၤဆၢတဂ့ၤ. ပမ့ၢ်မၤဆၢန့ၣ် ဘူးပဝဲတအိၣ်ဘၣ်နီၤ. သးလၢပသးအံၤ ပကဘၣ်ဝံသးစူၤ ပကဘၣ်သကွံာ်သညးက့ၤအီၤ, ပကဘၣ်ဝံသးစူၤ ပကဘၣ်သကွံာ်သညးအီၤလီၤ. အန့ၣ်တစုန့ၣ် တၢ်သူၣ်ထီၣ် တၢ်သးဟ့တအိၣ်လၢၤဘၣ်လၢအပူၤဒီး အသးန့ၣ် ကဝံသးစူၤဆီလီၤဃာ် ဆီလီၤဃာ်ဝဲဒၣ် ဂၢၢ်တပၢၢ်န့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် ပမ့ၢ်ပပှၤအတၢ်မၤလိာ်လၢဖိသ့ၣ်လံၤသ့ၣ်တဖၣ်အဂီၢ်လီၤ. ဘၣ်ဆၣ်ဒီး မ့ၢ်ဘၣ်လၢပစိၤဆၢကတီၢ်ခဲအံၤန့ၣ်မ့ၢ် တၢ်သ့ၣ်တဖၣ်မ့ၢ်ကအိၣ်ဒံးဧါ တအိၣ်ဒံးပတသ့ၣ်ညါလၢၤဘၣ်. ဘၣ်ဆၣ်ဒီးဒ်အမ့ၢ်ပမ့ၢ်ပပှၤအတၢ်သိၣ်တၢ်သီအသိးဒီး ယဟဲဖးဒီးတဲဒုးနၢ်ဟူယမူသကိးန့ၣ်လီၤ. ဒီးပမ့ၢ်ပပှၤအတၢ်သိၣ်တၢ်သီအသီတဖျၢၣ်ဒီးန့ၣ် အခိၣ်တီန့ၣ် အဝဲကွဲးဝဲဒၣ်လဲၣ်. အခိၣ်တီန့ၣ် အဝဲကွဲးဝဲဒၣ်တၢ်ဆီၣ်လီၤသးနီၤ. တၢ်ဆီၣ်လီၤသးန့ၣ် အဝဲစံးအါထီၣ်ဝဲဒၣ်ဒ်လီၤ. အခီပညီန့ၣ် တဲအါထီၣ်ဝဲဒၣ်ဒ်လီၤ. ပှၤဂၤမ့ၢ်မၢပှၤ ဖဲအမၤသ့ကမၤဒၣ်ဝဲနီၤ. အဃိသတးန့ၣ် ပှၤဂၤမ့ၢ်မၢပှၤန့ၣ် ဖဲအဝဲမၢပှၤ ဒီးအဝဲမၤဝဲသ့န့ၣ် ကမၤဒၣ်ဝဲ ဒ်အတၢ်အဲၣ်ဒိး ဒ်အတၢ်သးအိၣ်အသိးန့ၣ် အဝဲန့ၣ် အသးမၢန့ၢ်ဆူၣ် အသးန့ၣ်မၢန့ၢ်ဆူၣ်အီၤအသိးတက့ၢ်လီၤ. အဃိသတးန့ၣ် ပကဘၣ်ဆီၣ်လီၤပသးလီၤ. တၢ်ဆီၣ်လီၤပှၤ, တၢ်ဆီၣ်လီၤပှၤ, တၢ်ဆီၣ်လီၤပှၤဒီး တၢ်တံတၢ်တီအံၤ အိၣ်ဝဲဒီးပကစၢ်ယွၤလီၤ. အဃိသတးန့ၣ်ဘၣ်ဃးဒီး ပှၤတနီၤနီၤန့ၣ် ဒ်သိး အဝဲမၤဝဲဒ်လဲၣ်ဒ်လဲၣ်နီၤ အဲၣ်ဒိးမၢပှၤ မၢန့ၢ်ဆူၣ်ပှၤဒ်သိးပကမၤန့ၣ် အတၢ်ကန့ၣ်ကန့ၣ် ဘၣ်ဆၣ်ဒီးပှၤလၢအဆီၣ်လီၤပှၤသ့ၣ်တဖၣ်န့ၣ် တၢ်တံတၢ်တီအကစၢ်န့ၣ်အိၣ်ဝဲဒီး ပကစၢ်န့ၣ်လီၤ. သ့ၣ်ညါထံသ့ၣ်ညါဝဲဒၣ်ခဲလၢာ်န့ၣ်လီၤ. အဝဲမ့ၢ်စ့ၢ်ကီးဝဲဒၣ် ပမံၤပပှၢ်အတၢ်မၤလိာ်အသီတထံၣ်န့ၣ်လီၤ. ဒီးပမံၤပပှၢ်အတၢ်သိၣ်တၢ်သီလၢဖိလံၤ အသီတဖျၢၣ် အကတၢၢ်တဖျၢၣ်အံၤန့ၣ် အဝဲတဲဝဲဒၣ်ဒ်လဲၣ်, အဝဲတဲဝဲဒၣ်လၢကျဲခံဘိ, ကျဲခံဘိန့ၣ် အဝဲကွဲးအါထီၣ်ဒီးစံးဝဲဒၣ်ဒ်လီၤ. ကျဲလၢအလဲၤဆူမူခိၣ်န့ၣ် ပကစၢ်အအိၣ်တဘိန့ၣ် တလိအိၣ်ဘၣ်နီၤ. အဃိန့ၣ် အတလိဘၣ်နီၤ. ကျဲလၢအလဲၤဆူပကစၢ်အိၣ်တဘိန့ၣ် အတလိဘၣ် ကျဲက့ၣ်နီၤ. ဒီးမ့မ့ၢ်ကျဲလၢအလဲၤဆူလရာ်တဘိန့ၣ် ဒိၣ်မးလီၤ. အဃိသတးန့ၣ် ကျဲန့ၣ် အဒိၣ်တဘိ အဆံးတဘိ မ့မ့ၢ်ကျဲလၢအလဲၤဆူမူခိၣ်တဘိန့ၣ် ကျဲမ့ၢ်ကျဲလၢအက့ၣ်ကူဒီးအတလိစ့ၢ်ကီးဘၣ်နီၤ. ဒီးမ့မ့ၢ်ကျဲလၢအလဲၤဆူလရာ်န့ၣ် ကျဲလၢအလိၤဒီးအဒိၣ်နီၢ်မးန့ၣ်လီၤ. အဃိသတးန့ၣ်စံးဝဲဒၣ်လၢ ဖိသ့ၣ်လံၤသ့ၣ်ဧၢ, တၢ်လၢပှၤအဂ့ၢ်အံၤ ကတုၤဝဲဒၣ်ဆူ တၢ်လၢအဂ့ၤအလီၢ် ဒီးတၢ်လၢပှၤအအၢအံၤန့ၣ် ကတုၤဝဲဒၣ်လၢ တၢ်အၢအလီၢ်လီၤ. အဃိသတးန့ၣ် ပမံၤပပှၢ်န့ၣ် အဝဲ မၤလိာ်ပိာ်ထွဲဒၣ်အဖိလံၤသ့ၣ်နီၤ ဘၣ်ဃးဒီးတၢ်ကတိၤလၢအခိၣ်တီမ့ၢ်ဝဲဒၣ်ကျဲခံဘိန့ၣ်လီၤ. ဒီးဖဲဖဲန့ၣ် အဝဲဒိလီၤစ့ၢ်ကီးဝဲဒၣ်လၢ ထါန့ၣ်အိၣ်ဝဲဒၣ်လွံၢ်ဆၢဖိန့ၣ်လီၤ. ထါလွံၢ်ဆၢဖိန့ၣ် အိၣ်ဝဲဒၣ်လွံၢ်ကျိၤလွံၢ်ကျိၤနီၤ. ထါတၢတၢတဆၢန့ၣ် အဝဲဒိဝဲဒီးစံးဝဲဒၣ်ဒ်လဲၣ်နီၤ. အဝဲစံးဝဲဒၣ်လၢ ပှၤလၢအဂ့ၤလၢအဂ့ၤနီၤ အိၣ်ဘၣ်လၢခူစ့ဝ့ၢ်စ့, ပှၤလၢအတီလၢအတီ အိၣ်ဘၣ်လၢခူသီဝ့ၢ်သီနီၤ. အဝဲမ့ၢ်ဝဲဒၣ်ထါတၢတၢတဆၢ, ဒီးခံဆၢတဆၢန့ၣ် အဝဲစံးဝဲဒၣ်ဒ်လဲၣ်နီၤ. ခံဆၢတဆၢန့ၣ် အဝဲစံးဝဲဒၣ်လၢ ပှၤလၢအဂ့ၤလၢအဂ့ၤ ကတုၤက့ၤလၢမူခိၣ်န့ၣ်နီၤ, ပှၤလၢအတီလၢအတီ ကတုၤက့ၤလၢမူခိၣ်ဒီးနီၤ. အဝဲပာ်ဖျါထီၣ်ဒီးပှၤလၢ အကဲပှၤတီပှၤလိၤပှၤဂ့ၤပှၤဝါနီၤ. ဒီးထါသၢဆၢတဆၢန့ၣ် အဝဲစံးဝဲဒၣ်ဒ်လဲၣ်နီၤ. ဒီးထါသၢဆၢတဆၢန့ၣ် အဝဲစံးဝဲဒၣ်လၢ ပှၤလၢအအၢလၢအအၢ ကတုၤက့ၤလၢလီၢ်အအၢ, ဒီးပှၤလၢအတတီတတြၢ် တုၤအသံဒိၣ်ဘၣ်လၢရၤနီၤ. အဝဲမ့ၢ်ဝဲဒၣ်ထါသၢဆၢတဆၢလၢပမံၤပပှၢ်ကွဲးတ့ၢ်ဝဲ, ဒီးထါလွံၢ်ဆၢတဆၢန့ၣ် အဝဲစံးဝဲဒၣ်ဒ်လဲၣ်. ထါလွံၢ်ဆၢတဆၢန့ၣ် စံးဝဲဒၣ်လၢ ပှၤလၢအအၢလၢအသီ တုၤဘၣ်လၢရၤမ့ၣ်အူလီၤနီၤ. ပှၤလၢအအၢလၢအအၢ တုၤဘၣ်လၢရၤခံကတၢၢ်နီၤ. အဝဲမ့ၢ်ဝဲဒၣ် ပမံၤပပှၢ်အတၢ်မၤလိာ်ဘၣ်ဃးလၢဖိသ့ၣ်လံၤသ့ၣ်လၢတၢ်ကွဲးဝဲတစိၤဘၣ်တစိၤ လၢမ့ၢ်အကျဲခံဘိဒီးဒိလီၤဃုာ်စ့ၢ်ကီးထါလွံၢ်ဆၢန့ၣ်လီၤ. အဃိသတးန့ၣ် ယကတဲဒၣ်တုၤဖဲဖဲန့ၣ်လီၤ. ဒီးတၢ်ဂ့ၢ်ဆူမဲာ်ညါဘၣ်ဃးဒီးစီၤလၤကွဲးန့ၣ် ပမံၤပပှၢ်တၢ်မၤလိာ်ဝံၤဝဲန့ၣ် အဝဲတဲဝဲဒၣ်ဘၣ်ဃးဒီးတၢ်အဲၣ်ခံမံၤန့ၣ်လီၤ. လၢခံတဘျီန့ၣ် ယကဟဲတဲ ဒုးနၢ်ဟူယမူသကိးလၢ ပဒိကနၣ်မ့ၢ်မုာ်ဒီးဒိကနၣ်ဒီး ကဲထီၣ်တၢ်ဂံၢ်တၢ်ဘါကိးစ့ၢ်ကီးဝဲဒၣ်န့ၣ်လီၤ. ဒီးတနီၤဒုးကဲထီၣ်တၢ်ဂံၢ်တၢ်ဘါတအိၣ်ဘၣ် မ့ၢ်ဒၣ် တၢ်တဲမုာ်နၢ်တၢ်လၢအဟးထီၣ်ဒီး ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်ထံထံန့ၣ် မိၢ်ပၢ်ဖံဖုလၢပျၢၤဒီးတၢ်သိၣ်တၢ်သီတၢ်မၤလိာ်န့ၣ် မ့ၢ်တၢ်လၢအအိၣ်ဒီးအလုၢ်အပှ့ၤအခီပညီဒိၣ်မး လုၢ်ဖိထါဖိသ့ၣ်တဖၣ်န့ၣ် မ့ၢ်တၢ်လၢအခီပညီဒိၣ်မးန့ၣ်လီၤ. ဒီးပတဲအါလၢၤဘၣ် ဟဲထံၣ်လိာ်သးဒီးလၢခံတဘျီန့ၣ်လီၤ. အဝဲမ့ၢ်ဒၣ်ဖိသၣ်သုးက့ယဲၢ်တၢ်တဲအဝဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးန့ၣ်တက့ၢ်.